ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ်တခါ, တၢ်ကစီၣ်တခါန့ၣ် ဒုးကွဲးလီၤဃာ်ဝဲဒၣ်လၢမဟါတနံၤလံ ဒီးယဆိကမိၣ်ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ် ပှၤလၢအဖးပယီၤကျိာ်ဘၣ်ဒုဘၣ်တဘၣ် သုကသ့ၣ်ညါတၢ်ဂ့ၢ်တၢ်ကျိၤတခါအံၤလံ. တၢ်ကစီၣ်တခါအံၤန့ၣ် ဝ့ၢ်တကူၣ်ခ့သ့ၣ်ကွဲးလီၤဝဲဒၣ်အခိၣ်တီတဲဝဲ ပယီၤသုးဟးဆှၣ်တၢ် လၢဝ့ၢ်လီလိၤပူၤအခါ, သီခါတပၤ ဟဲနီၣ်ကါဘျၢၣ်ဘၣ်ပယီၤသုးအကါ, ပယီၤခံဂၤဘၣ်ဒိ နးတချုး, ပယီၤသုးတဖၣ်ခးတပျံၤသီခါအကါဝံၤ က့ၤဖီၣ်သီခါ, အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢဝ့ၢ်ကိးဝဲဒၣ်လီလိၤ, ဒီးတၢ်လီၢ်တၢ်ကျဲန့ၣ်ဒုး ယဆိကမိၣ်သးခဲကတၢ်ကစီၣ်ကပာ်ဖျါဝဲဒၣ်လီၤ. ဖဲန့ၣ်န့ၣ်ဒီး ဘၣ်ဒီးယဆိကမိၣ်သးပယီၤသုးသ့ၣ်တဖၣ်န့ၣ် ကဟးဆှၣ်တၢ်သုး, အဝဲဒၣ်တိလိာ်သးဒီးသီခါတပၤဒီး သီခါတပၤနီၣ်ကါယံၤဘၣ် နီၣ်ကါကၢ်ယဲၢ်ဖိအသ့ၣ်ညါဘၣ်, လဲၤဘျၢၣ်ဘၣ်လၢပယီၤကါဟီ, ဒီးပယီၤတဲဝဲဒၣ်တၢ်ဘၣ်ဒိကနၣ်တုၤဒီး ပယီၤသုးခံဂၤန့ၣ် ဝံၤဘျီပယီၤသုးသးပှံဒီးတၢ်ခးတပျုာ်ဝဲဒၣ်သီခါတပၤန့ၣ် အမီၤတကါတဲဝဲဒၣ်ဝံၤဘျီ က့ၤဖီၣ်လိာ်သီခါသုဘၣ် ဒီးကိးညါတၢ်တဘၣ်သံသီခါဘၣ်မ့ၢ်တၢ်အံၤ, တၢ်ကစီၣ်ကွဲးလီၤဝဲဒၣ်ဖဲလါအ့ဖြ့ၣ် 6 သီဖဲမဟါတနံၤ 2026 န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲတနီသရံၣ်ကီၢ်ဒိၣ်အီၤလၢတနီသရံၣ်တကပၤ, တနီသရံၣ်ကီၢ်ဒိၣ်ဝ့ၢ်လီလိၤအပူၤ, ပှၤအၢပှၤသီအသုးတဖၣ်ဖဲအဟးဆှၣ်တၢ်လၢသိလ့ၣ်အခါ, သီခါဖဲန့ၣ်တပၤ ဟဲနီၣ်ထီၣ်သိလ့ၣ် ဒီးဘျၢၣ်ဘၣ်အီၤအဃိ ပယီၤသုးခံဂၤ ဘၣ်ဒိနးတချုးဝံၤအလီၢ်ခံ ပယီၤသုးတဖၣ်ခးဖှိၣ်ဝဲသီခါအကါ, ဖီၣ်ဝဲသီခါ, ဒိဝဲတီၢ်ဝဲအဂ့ၢ်န့ၣ် သ့ၣ်ညါဘၣ်လၢသုးဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ဒီးတၢ်အံၤမ့ၢ်လိၣ်လၢသီခါခီ မ့ၢ်လိၣ်လၢပယီၤခီ ဒ်တဲက့ၤတဘၣ်လၢၤဘၣ် ဒီးလဲၤဘျၢၣ်ဘၣ်ပယီၤဒုး, ပယီၤဒုးတၢ်ပှၤရၢန့ၣ် ပှၤတကျၢၤသီခါဘၣ်ဧၢ ပှၤတဂၤ အဃိသတးဒီးန့ၣ်ဒီး တဲဝဲဒၣ်ဒိတီၢ်ဝဲဒၣ်သီခါတဂၤန့ၣ် ဘၣ်ဒီးတၢ်ကဘၣ်ဒိညီက့ၤနၤ, ကွဲးဝဲဒၣ်ဆူမဲာ်ညါ တဲဝဲဖဲအ့ဖြ့ၣ် 4 သီအနံၤန့ၣ် လၢလီလိၤကီၢ်ဆၣ် အ့စီၣ်သဝီ သီခါဖၠၣ်အပူၤန့ၣ် သီခါတပၤဘၣ်တၢ်ကွဲမုာ်အီၤလၢကလဲၤအီၣ်ဆိ အဃိ အဝဲအနီၢ်ကစၢ်နီၣ်ထီၣ်သိလ့ၣ် ဒီးလဲၤထီၣ်ဝဲဆူဝ့ၢ်လီလိၤအပူၤန့ၣ်လီၤ. အတကၣ်သ့ၣ်တဖၣ်န့ၣ် ကွဲမၢအလဲၤအီၣ်ဆိ ဒီးသီခါလၢကီၢ်ပယီၤန့ၣ်ဒုး အနီၣ်ကါန့ၣ်မး မ့မ့ၢ်လၢယိၤကီၢ်ဒုး ပှၤတဟ့ၣ်ခွဲးနီၣ်ကါဘၣ်. ဘၣ်ဆၣ်သနာ်က့ မုၢ်နၤခီသီခါနီၣ်ဟုၣ်ကါအိၣ်က့ၤ တၢ်မ့ၢ်တၢ်ဃီန့ၣ်ဒုး မ့မ့ၢ်လၢတၢ်ပျဲဒုး ပှၤတဟ့ၣ်ဘၣ်မး မ့ၢ်လၢကီၢ်ပယီၤဒုး ပထံၣ်သီခါနီၣ်ကါမးမးလီၤ. ဝံၤဘျီန့ၣ်ဒီး တဲဝဲဒီးဖဲအဝဲနီၣ်ထီၣ်သိလ့ၣ်လဲၤတုၤဘူးထီၣ်ဒီးဝ့ၢ်လီလိၤ တၢ်ဆါဟံၣ်န့ၣ် အဝဲဘျၢၣ်ဘၣ်ဝဲပယီၤသုးလၢအဟးဆှၣ်တၢ်တဖၣ်အသိလ့ၣ်န့ၣ်လီၤ. တၢ်ဝံဖးတဂ့ၤဘၣ်ညါ အဝဲဖုသီခါ မ့ၢ်ပုၢ်သီခါဃီ မ့ၢ်ကၠီသီခါဃီ ဒုးတဲတဘၣ်လၢၤဘၣ်. လဲၤဘျၢၣ်ဘၣ်လၢပယီၤသုးလၢအဟးဆှၣ်တၢ်ဒီးတဲဝဲ ဝံၤဘျီန့ၣ် တဲဝဲဒၣ်ဒီးလၢ တၢ်ဘျၢၣ်ဘၣ်လိာ်သးတဘျီအံၤန့ၣ် ပယီၤသုးခံဂၤ လၢအဟးဆှၣ်တၢ်န့ၣ် အဃံကၢ်ကွဲကၢ် ဘၣ်ဒိသဲၣ်ဖးနးတချုးအဃိ ဘၣ်ဒိကူစါယါဘျါအသး လၢဂ့ၢ်ဂီၢ်အူတၢ်ဆါဟံၣ်န့ၣ်လီၤ. တၢ်တခါဒုးဘၣ်ဒီးကဘျၢၣ်ဝဲဒၣ်ဖးဆူၣ် အတၢ်ပတီၢ်တုၤလၢဃံကၢ်ကွဲကၢ်ညါတဲဝဲ ဒီးကရီလဲၤအီၣ်ဆိဘၣ်ဒီး ဝံၤဘျီန့ၣ် ကွဲးကဒီးဝဲဒၣ် တကတီၢ်ဃီဝံၤအလီၢ်ခံန့ၣ် ပယီၤသုးလၢအအိၣ်ဘူးဖဲ တၢ်ကပၤတဖၣ်န့ၣ် ဟဲခးဖှိၣ်ဝဲသီခါအသိလ့ၣ်လၢကျိဝံၤ ဒိတီၢ်မၤဆူးမၤဆါဝဲသီခါတပၤန့ၣ်ဝံၤ ဖီၣ်လဲၤဆှၢဝဲသီခါန့ၣ် ဆူဝ့ၢ်လီလိၤပၢၤကီၢ်ရူၢ်န့ၣ်လီၤ. တၢ်တခါန့ၣ်ဒုး မ့ၢ်ဘၣ်ဖုးကကါအံၤန့ၣ်ဒုးဒီးသီခါအတၢ်ကမၣ်မး တၢ်နလဲၤဘျၢၣ်ဘၣ်အဝဲပယီၤလၢအဟးဆှၣ်တၢ်သ့ၣ်တဖၣ်ဒီး အဃိသတးဒီးန့ၣ်ဒီး ဒိဝဲဒၣ်တီၢ်ဝဲဒၣ်ခါဒုးယကနၣ် မၤတဘၣ်ယဲၢ်ဘၣ်တၢ်လၢပယီၤနီၤ အကြၢးဒုးတကြၢးတဝၢ်ဘၣ် ဒီးမၤတဘၣ်ဘၣ်န့ၣ် ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ် ပယီၤသုးတဖၣ်ခးဖှိၣ်သီခါအကါ တီၢ်ဖှိၣ်သီခါဝံၤ ဖီၣ်ကွံာ်ဝဲဒၣ်န့ၣ်လီၤ. တုၤလၢခဲအံၤန့ၣ် ပတနၢ်ဟူလၢတၢ်ပျၢ်က့ၤသီခါဒံးဘၣ်. ပယီၤသုးခးဖှိၣ်တၢ်န့ၣ် အထံၣ်တစှၤဘၣ်. နမ့ၢ်ကွၢ်သီခါအကါဒီတခိၣ်အိၣ်ထဲကျိချံအပူၤလီၢ်တဖၣ်လီၤ. တၢ်ဘူၣ်ဂ့ၤလၢသီခါတဘၣ်ဒိဒီးကျိဖးခၢၣ်နီတထံၣ်ဘၣ်. အိၣ်ဒၣ်ပိာ်လံာ်ပိာ်ဃ့တစဲးတမှဲးလီၤ. ခီဖျိသီခါဘျၢၣ်ဘၣ်အီၤအဃိ ပယီၤသုးဖိခံဂၤဒုး အဃံကါ ဘ့ၣ်ထီၣ်တဲာ်အုၣ်လဲၤသး ဒီးတူၢ်ဘၣ်တၢ်ဘၣ်ဒိဘၣ်ထံးနးတချုး ဒီးသ့ၣ်ညါဘၣ်လၢအဝဲသ့ၣ်ခံဂၤအိၣ်လၢတၢ်ဆါဟံၣ်လီၤန့ၣ် လီၢ်ကဝီၤတၢ်ကစီၣ်ဂံၢ်ခီၣ်ထံးရှဲပၠးဝဲန့ၣ်လီၤ. ဖုသီခါတၢ်ဒုးဘၣ်ဒီးအကသံၣ်ကဝးသ့အံၤ ဆိကမိၣ်သး ပှၤခးတပျုာ်နၤအထံၣ်ပှဲၤန့ၣ် အပယီၤအခးနၤဒုးလီၤတံၢ်လီၤ. တမ့ၢ်လၢအကခးတပျံၤခးတပျၢ်နၤဘၣ် အခးနၤလိၤလိၤလဲၣ်. ဒီးသီခါတပၤအံၤ ပှၤအကၣ်ဖးဂ့ၤညါနၤ တဲဝဲဒၣ်တၢ်ဘၣ်တပျံၤဘၣ်တပျုာ် ထူးဘျံးထူးဘျုးဒိၣ်ဃိဒိၣ်ဆံးလဲၣ်. အမ့ၢ်အိၣ်လၢယိၤကီၢ်ဒီး ပှၤကလဲၤစးအီၤလီၤ. ဖုသီခါဧၢ မ့ၢ်နအိၣ်က့ဒီးနကသံၣ်ကလဲၣ်ခီလဲၣ်. နကသံၣ်ပံကသံၣ်ကျၢၤကဘၣ်အိၣ်တခါခါလၢအလိၤကန့ၣ်မး ပှၤကဘၣ်လဲၤစးအီၤလီၤတံၢ်လီၤ. ဘၣ်မနုၤအဃိသတးလဲၣ် ပှၤခးနၤတမီၢ်န့ၣ်န့ၣ် မ့ၢ်လၢတၢ်အံးတၢ်ကွၢ် မ့ၢ်လၢတၢ်သူတၢ်ပှိၤဘၣ်ဒီး ယဆိကမိၣ်သး နမ့ၢ်လၢမီၤကါပူၤယထးလံနသံဒံး. ပယီၤခးနၤဒ်သိးယတဲလီၤ တမ့ၢ်လၢခးဟ့ၣ်ပလီၢ်နၤထူးခံထံၣ်သၢထံၣ်တမ့ၢ်ဘၣ်. ပှၤတၢ်ခးတီပာ်လၢကခးသံနၤလဲၣ်. အတၢ်တဘၣ်ဘၣ်ဃီ ပှၤတၢ်သီခါတပၤဒုး နဘၣ်ပတြၢၤလီၤ အတၢ်ဂ့ၢ်တၢ်ဝါကဘၣ်အိၣ်တခါခါ. ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် သီခါလၢပှၤအၢပှၤသီအသုး ဖီၣ်က့ၤကိးအီၤအံၤန့ၣ် တုၤလၢကတီၢ်ခဲအံၤ တၢ်တပျၢ်က့ၤအီၤဒံးဘၣ် ဒီးအိၣ်ဒံးဒၣ်လၢ လီလိဝ့ၢ်ပၢၤကီၢ်ရူၢ် ဒီးဘၣ်တၢ်ဆဲးဒိၣ်တီၢ် မၤဆူးမၤဆါဒံးဒၣ်အီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်လံအသ့ၣ်ပှဲၤန့ၣ် ဒီးတၢ်မၤက့ၤသးဒီးကလဲၣ်ဒုးတဲတဘၣ်ဘၣ် တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးအဝဲ တၢ်တခါတၢ်ကိးက့ၤ တၢ်လၢကီၢ်ပယီၤပူၤန့ၣ် ပြဿနာမ့ၢ်ထီၣ်ဒီးပှၤဂုၤပှၤဂၤန့ၣ် ကကိးညါတက့ၢ် မ့ၢ်လဲၤထီၣ်ဒီးပယီၤသုးပယီၤပၢၤကီၢ်ဒုး ဖးထီတၢ်တခါန့ၣ် အဃိသတးဒီးန့ၣ်ဒီး ပှၤဒိပှၤတီၢ်တကတၢၢ်တကတၢၢ်နီတဘျီလၢၤဘၣ် ထီၣ်လုၢ်ထီၣ်လါလၢာ်လံအသ့ၣ်တၢ်တခါအံၤဒုး ပူၤဖျဲးဒုးပူၤဖျဲးလၢကျိချံ ဘၣ်ဆၣ်နာ်က့ဒီး ပှၤတပူၤဖျဲးဒီးပယီၤ အစုခိၣ်သၣ်ဘၣ်ခါဒုးဘၣ်ဒိဆါယံၤနၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသး လၢဝ့ၢ်လီလိအပူၤ သီခါတပၤ နီၢ်ကၤဘျၢၣ်ဘၣ် အဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.